စၢ်ယ့ၣ်ၡူးခရံာ်တၢ်ဃူတၢ်ဖိး လၢတဘျီခါဆၢဂ့ၤတ့ၢ်ဝဲဒၣ် ဖိလံၤသ့ၣ်တဖၣ် လၢမ်တၢ်ဃူတၢ်ဖိးအိၣ်ဒီးသုန့ၣ်, တနံၤအံၤပျဲပဆၢဂ့ၤဆၢဝါစ့ၢ်ကီး ပကစၢ်ခရံာ်တၢ်ကတိၤ, မ်ခရံာ်တၢ်ဃူတၢ်ဖိးအိၣ်ဒီးပဝဲအဖိမုၣ်ဖိခွါ ကိးဒံနီၢ်ဂၤဒဲး လၢအိၣ်လၢယွၤအသးကံၢ်ပူၤ လၢသရိာ်စိမိပူၤ လၢ Zoom meeting ပူၤ Facebook Live Stream ဒီး YouTube ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပအိၣ်ဒီးကစၢ်ကလုၢ်ကထါတတီၤ လၢပဝဲကိးဂၤဒဲး ကဟံးန့ၢ်သကိးကစၢ်အတၢ်ကတိၤတၢ်ဒီးပဝဲသ့ၣ်တဖၣ်, ဒီးထီဘိပတဲလီၤ, တဘၣ်ဆိကမိၣ်လၢပစံၣ်တဲၤတဲလီၤတၢ်တဂ့ၤ, တဘၣ်ဆိကမိၣ်လၢယဟီသရၣ်တဂ့ၤ, ယနီၢ်ကစၢ်ဒၣ်ယဲဖဲ ယဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါတဘျီဂ့ၤတဘျီဂ့ၤန့ၣ်, အိၣ်ဒၣ်ကစၢ်ယွၤအကလုၢ်ကထါခဲလၢာ်လီၤ. ယတၢ်ကတိၤ ဒီးယတၢ်မ့ၢ်တၢ်တအိၣ်နီတခါဘၣ်အဃိ တနံၤအံၤ နကဲထီၣ်တၢ်ဂံၢ်တၢ်ဘါ မ့ၢ်ဒၣ်ကစၢ်ယွၤအလၤကပီၤလီၤ. ဒီးတၢ်လၤကပီၤခဲလၢာ်န့ၣ် ကြၢးဒၣ်ဒီးယွၤ, ဒီးမ့ၢ်တၢ်ဟဲလၢကစၢ်ယွၤ, ဒီးမ့ၢ်ဒၣ်လၢယွၤအဂီၢ်န့ၣ်လီၤ. တနံၤညါအံၤ ပဝဲကိးဂၤဒဲးဖဲပဖးဝဲဒၣ်လံာ်စီဆှံတတီၤအံၤန့ၣ် ပထံၣ်ဘၣ်ဝဲဒၣ် တၢ်ဂ့ၢ်အါမံၤကျါတၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ် မ့မ့ၢ်နၤဒီးပျဲ ဒ်သိးယကလဲၤဃီၤဆူနအိၣ် လၢထံအဖီခိၣ်တက့ၢ်. ပထံၣ်ဘၣ်တၢ်ဂ့ၢ်ဖိတခါန့ၣ် မ့ၢ်တၢ်တခါလၢ အကတိၤတၢ်ဒီးယၤ လၢတနံၤညါအံၤ တၢ်အိၣ်သးဒီးတၢ်မၤအသးလီၤ. ကစၢ်ဧၢ, မ့မ့ၢ်နၤဒီးပျဲ ယကလဲၤဆူထံအဖီခိၣ်လၢနအိၣ်တက့ၢ်. ပကထံၣ်ဘၣ်ဝဲဒၣ်အပျဲၢ်အဘီၣ်လၢတနာ်ခရံာ်တပာ်နီတဂၤဘၣ်လၢချံတဘ့ၣ်အပူၤန့ၣ်, လၢတၢ်ဂ့ၢ်တၢ်ဝီတခါအံၤအပူၤန့ၣ် ပှၤတနာ်ခရံာ်တအိၣ်နီတဂၤဘၣ် အိၣ်ထဲပှၤနာ်ခရံာ်သ့ၣ်တဖၣ်လီၤ. ဘၣ်ဆၣ်တၢ်ကီတၢ်ခဲအံၤန့ၣ်မ့ၢ်တၢ်မနုၤလဲၣ်, တၢ်သးဒ့ဒီလၢကစၢ်အတၢ်ကတိၤအဖီခိၣ်လီၤ. အဃိတနံၤညါအံၤ ပဝဲလၢစ့ၢ်နီၣ်ဖံကိးဂၤဒဲးစ့ၢ်ကီး, ပှၤတစူၢ်တနာ်ယွၤတပာ်နီတဂၤဘၣ်, အိၣ်ထဲပှၤစူၢ်က့ၤနာ်က့ၤကစၢ်ယွၤ, တနီၤနီၤမ့ၢ်ဒၣ်လဲာ်ပှၤမၤတၢ်သးခုကစီၣ်လီၤ. ပဝဲလၢအိၣ်လၢကစၢ်အမဲာ်ညါကိးဂၤဒဲးအံၤစ့ၢ်ကီး တနံၤညါအံၤ ပဝဲကိးဂၤဒဲးပနာ်ယွၤ, ဘၣ်ဆၣ် တၢ်မၤထွဲမူထွဲကစၢ်အကလုၢ်အဖီခိၣ်န့ၣ် ပသးဒ့ဒီဒံးဒၣ်အဖၢန့ၣ်လီၤ. ပသးဒ့ဒီဒံးဒၣ်လၢ ယွၤအကလုၢ် ယွၤအတၢ်အၢၣ်လီၤအဖၢမုၢ်န့ၣ်လီၤ. အဃိတနံၤညါအံၤန့ၣ် ပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါလၢအမ့ၢ်ဝဲဒၣ်တၢ်မနုၤလဲၣ်, နာ်ယွၤ ဒီးမူမၤထွဲအကလုၢ်, နာ်ယွၤ ဒီးမူမၤထွဲအကလုၢ်. လံာ်စီဆှံဖဲလံာ်မၢ်ကူးအဆၢဒိၣ် 9 ဒ်ကစၢ်ခရံာ်စံးဝဲဒၣ်, ဖိသၣ်လၢအဘၣ်ဝဲဒၣ်ထိးပလုၢ်တၢ်ဆါတဂၤ, စံးဝဲဒၣ်, နနာ်တၢ်မ့ၢ်သ့, တၢ်သ့တၢ်လၢာ် လၢပှၤလၢအနာ်တၢ်အဂီၢ်လီၤ. ပမ့ၢ်တဲလၢအတကပၤန့ၣ်, နမ့ၢ်တနာ်ဒီးတၢ်မနုၤမးတမၤအသးဒီးနၤဘၣ်, နရှဲတစဲး, နမ့ၢ်တနာ်ဒီးတၢ်မနုၤမးတမၤအသးဒီးနၤဘၣ်. အဃိန့ၣ်ကစၢ်ခရံာ်တဲ နနာ်တၢ်မ့ၢ်သ့ဒီး တၢ်သ့တၢ်လၢာ် လၢပှၤလၢအနာ်တၢ်အဂီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲလံာ်စီဆှံမၢ်ကူး 10:46 တုၤလၢ 52 န့ၣ်, စီၤဘၤတံၤမဲ အဝဲဒၣ်မ့ၢ်ပှၤတဂၤလၢအဒိးန့ၢ်တၢ်ခွဲးတၢ်ယာ်လၢခံကတၢၢ်, ဘၣ်မနုၤအဃိပတဲလၢခံကတၢၢ်န့ၣ် ကစၢ်ခရံာ်အတၢ်လဲၤဝဲဒၣ်ဆူ ပကထံၣ်ဘၣ်ဝဲဒၣ် ကစၢ်ခရံာ်အတၢ်လဲၤတဘျီအံၤမ့ၢ်ဒၣ်တၢ်လဲၤလၢခံကတၢၢ်လီၤ. တၢ်လဲၤလၢခံကတၢၢ်, ဒီးပကထံၣ်ဘၣ်ဒၣ်တၢ်လဲၤတဘျီအံၤအပူၤန့ၣ် ပထံၣ်ဘၣ်ပှၤဂီၢ်မုၢ်သ့ၣ်တဖၣ်ပိာ်အခံအါအါဂီၢ်ဂီၢ်, ဂီၢ်မုၢ်ဂီၢ်ပၤ လၢတၢ်လဲၤတဘျီအံၤလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ပှၤကအိၣ်အါကလုာ်စ့ၢ်ကီး လၢကစၢ်ခရံာ်အပျဲၢ်အကျါန့ၣ်လီၤ. ဘၣ်ဆၣ်တၢ်မၤလိဖးဒိၣ်တခါန့ၣ် ပကထံၣ်ဘၣ်ဒၣ်ဖဲ 46 ပကထံၣ်ဘၣ်ဒၣ်ဖဲန့ၣ်တၢ်ဘျုးလဲၣ်န့ၣ်, ပှၤအမဲာ်တထံၣ်တၢ် လၢအဆ့ၣ်နီၤဝဲဒၣ်လၢယရံၣ်ဃိ, ကစၢ်ခရံာ်လဲၤလၢယရံၣ်ဃိဒီးဆူဝ့ၢ်ယရူၤၡလ့ၣ်န့ၣ်, ပှၤမဲာ်ချံတထံၣ်တၢ်လၢအမ့ၢ်ဒၣ် စီၤတံၤမဲအဖိခွါဘၣ်တံၤမဲ. ဖဲန့ၣ်ကိးထီၣ်ဒ်အံၤ, နတဲတၢ်မနုၤမၤအသးတခါလဲၣ်. ပှၤတဲတမ့ၢ်ဘၣ် ကစၢ်ခရံာ်ကလဲၤဒၣ်ဆူဝ့ၢ်ယရူၤၡလ့ၣ်, ဖဲအဝဲနၢ်ဟူဝဲဒၣ် ယ့ၣ်ၡူးကလဲၤနုာ်ဆူဝ့ၢ်ယရူၤၡလ့ၣ်ဘျီန့ၣ် အဝဲဒၣ်ကိးထီၣ်ဝဲဒၣ်, ယ့ၣ်ၡူးဧၢ, စီၤဒၤဝံးအဖိခွါ ယ့ၣ်ၡူးဧၢ, သးကညီၤစးယၤတက့ၢ်. ယ့ၣ်ၡူးအဝဲတထံၣ်ပူၤနီတဘျီဘၣ်. ဒီးအဝဲကိးဝဲစ့ၢ်ကီး မ့ၢ်ကစၢ်ခရံာ်လဲၤတုၤဖဲလဲၣ်လဲၣ်, တမ့ၢ်ကသ့ၣ်ညါဝဲဘၣ်. အိၣ်ဒၣ်ဖဲအနၢ်ဟူဝဲဒၣ် နစိနဖၠါဖိ, အဝဲဒၣ်ကိးဒၣ်, စီၤဒၤဝံးအဖိခွါယ့ၣ်ၡူးဧၢ, မၤစၢၤလၢ်ယၤတက့ၢ်. ဖဲန့ၣ်ပှၤအါဂၤန့ၣ် တကိးစၢၤပူၤနီၤ, ယဆိကမိၣ် ယဲယမ့ၢ်အိၣ်ဖဲန့ၣ် ယကမ့ၢ်ပှၤဖဲလဲၣ်တဖုလဲၣ်. ကစၢ်ခရံာ်ဧၢလံ, အဝဲမဲာ်ချံတထံၣ်တၢ်မ့ၢ် တဲဝဲဒၣ်အိၣ်ခိးတဖျၢၣ်, မ့ၢ်ယကပာ်လၢအန့ၣ်အကျါ, မ့တမ့ၢ် ယကပာ်လၢအိၣ်ဘှံး, နတဂၤနကထူၣ်ပသံလၢန့ၣ် အတၢ်မၤအါနတထံၣ်, ဒီးအတၢ်မၤအါတနတထံၣ်, မ့ၢ်ပကပာ်ဖဲလဲၣ်တဖုလဲၣ်, အါတက့ၢ်ထံၣ်လံာ်စီဆှံပာ်ဖျါတဲလဲၣ်, ပှၤအါဂၤဃါဘံၣ်ဃါဘၢဆီၣ်တံၢ်မၤနၢၤ, မၤတံာ်တာ်နသးတဂ့ၤ, တနၢ်ဟူနၤဘၣ်န့ၣ်ကွၢ်နီၤ. အဃိန့ၣ် တဘျီဘျီဖဲပကအိၣ်ဒီးလၢကစၢ်အအိၣ်န့ၣ်, တနံၤညါအံၤ ခရံာ်တချုးနၢ်ဟူန့ၣ် ပှၤလၢအနၢ်ဟူတကျါတဆိ သးခုစၢၤနၤ, တဲဒၣ်န့ၣ် တဘၣ်ကီးတနၢ်ဟူဒၣ် တကနၣ်နၤ, ဘၣ်ဆၣ်အဝဲဖဲပှၤတြီအီၤလ့ၤလ့ၤ ကိးဒိၣ်ထီၣ်လ့ၤလ့ၤ, အအံၤတခါဒုးမ့ၢ်တၢ်လၢတညါအဘၣ်ယသးဒိၣ်ကတၢၢ်လီၤ. တၢ်ကိးဒ်အါလ့ၤလ့ၤ, ဒ်ဘါထုကဖၣ်အါထီၣ်လ့ၤလ့ၤန့ၣ်လီၤ. စီၤဘၤတံၤမဲအမဲာ်ချံသးတထံၣ်တၢ်လီၤ. အသးအီၤန့ၣ်, ပှၤအံၤတမ့ၢ်ပှၤနါစိၤတဂၤလၢကတံာ်စၢ်လီၤအဂံၢ်ဘါဘၣ်. အဃိန့ၣ် ကိးဒိၣ်ထီၣ်ဝဲဒၣ်ဖဲန့ၣ်ကစၢ်ခရံာ်န့ၣ် အဝဲဒၣ်အိၣ်ကတီၢ် ဒီးတရံးက့ၤအသး, ပှၤဟဲဃ့ၢ်ဆူအိၣ်တဂၤတဲ ပာ်နသးမုာ်မုာ်. ပကထံၣ်ဘၣ်တၢ်ကတိၤတခါအံၤ လၢလံာ်စီဆှံပူၤတဘျုးထံၣ်တဘျုးဘျီညါ, ပာ်နသးမုာ်မုာ်, အဝဲနၢ်ဟူနတၢ်ထုကဖၣ်လံ, နၢ်ဟူနတၢ်ကိးလံ. အဃိန့ၣ် ကစၢ်ခရံာ်ဟဲဝဲလၢအအိၣ်, ဒီးပမ့ၢ်တဲလၢအဖုၣ်န့ၣ်, ဖဲန့ၣ်တဲဒၣ်ဒ်လဲၣ်, သူၣ်ကညီၤသးကညီၤယၤတက့ၢ်. ဖဲန့ၣ်ယ့ၣ်ၡူးမၤလိာ်အီၤ, တဲဝဲဒၣ်ဒ်လဲၣ်, ဒ်နနာ်တၢ်အသိး, နတၢ်နာ်မၤဘျါက့ၤ, ဒုးထံၣ်ထီၣ်က့ၤ နမဲာ်ချံလံန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပအိၣ်လၢကစၢ်အမဲာ်ညါ, ယထံၣ်ဘၣ်ဝဲဒၣ်လံာ်စီဆှံတဆၢအံၤ, ဒီးယထံၣ်ဝဲဒၣ်ပှၤသၢကလုာ်လၢယဒိစးဝဲဒၣ်ဒီးယသးန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်ပအိၣ်လၢပှၤဖဲလဲၣ်တကလုာ်လဲၣ်. ပှၤတၢတကလုာ် လၢအမ့ၢ်ဝဲဒၣ် ပှၤခရံာ်ဖိ လၢတနာ်ခရံာ်အတၢ်ကတိၤလီၤ. တုၤပစံးခရံာ်ဖိန့ၣ် မဟါက့ၤပမၤလိဝံၤလံ, အိၣ်ဒၣ်သၢဆၢလီၤ. လၢ 1 တံၤမသ့း 4 ပူၤတဆၢ, လၢလံာ်မၤတၢ်အဆၢဒိၣ် 28 ပူၤတဆၢ, လံာ်မၤတၢ်အဆၢဒိၣ် 11 ပူၤတဆၢလီၤ. ဒီးပှၤခရံာ်ဖိသ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအလီၤဂာ်ဒီးကစၢ်ခရံာ်အတၢ်မၤလိာ်မူထွဲမၤထွဲဝဲအဃိန့ၣ်, ပှၤယုၢ်န့ၢ်အမံၤလၢခရံာ်ဖိန့ၣ်လီၤ. ဘၣ်ဆၣ်တနံၤအံၤပဝဲပအၢၣ်လီၤတူၢ်လိာ်ခရံာ်, ပတဲပနာ်ခရံာ်, လၢပသးသမူတၢ်အုၣ်က့ၤခီၣ်က့ၤကစၢ်လီၤ. ဘၣ်ဆၣ်တနံၤညါအံၤ ပှၤခရံာ်ဖိလၢတနာ်ခရံာ်အတၢ်ကတိၤ, တနာ်အတၢ်အၢၣ်လီၤအိၣ်ဝဲဒၣ် လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ်လီၤ. တမ့ၢ်ယတဲသုဘၣ်နီၤ, ယတဲလီၤဒၣ်ယသး ဒီးလံာ်စီဆှံအတၢ်မ့ၢ်တၢ်န့ၣ်လီၤ. ခဲကဲသုကဆီသ့ၣ်ညါ အံၤသရၣ်တဂၤလဲၤသ့ၣ်ညါဒၣ် ယတနာ်ကစၢ်ခရံာ်အတၢ်ကတိၤခဲလၢာ်, ယတသ့ၣ်ညါတၢ်နီတမံၤဘၣ်. ယသ့ၣ်ညါဒၣ်ကစၢ်ခရံာ်, ဒီးယွၤအသးမုၢ်စီဆှံ ဒုးကတိၤယၤတၢ်အဃိန့ၣ်, တနံၤညါအံၤတၢ်လၢလံာ်စီဆှံန့ၣ် တမ့ၢ်အတဲစါနၤဘၣ်, တဲဒၣ်နၤလိၤလိၤခဲလၢာ်ခဲဆ့လီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ပခရံာ်တၢ်အိၣ်ဖှိၣ်အ sound system န့ၣ် တီၢ်ယိာ်ပှၤသးပှၢ်တၢ်နၢ်ဟူဒံး. အဃိန့ၣ် ပဝဲသ့ၣ်တဖၣ် တၢ်ဂ့ၢ်တၢတခါန့ၣ် ပှၤခရံာ်ဖိလၢတနာ်ခရံာ်အတၢ်ကတိၤ, ဧ့ၤဘြံၤအဆၢဒိၣ် 4 အဆၢဖိ 2 န့ၣ် စံးဝဲဒၣ်ဒ်လဲၣ်. အဂ့ၢ်ဒ်အံၤ, တၢ်စံၣ်တဲၤတဲလီၤပဝဲဒၣ်အံၤ စ့ၢ်ကီးလၢတၢ်သးခုကစီၣ် ဒ်အဝဲသ့ၣ်အသိးလီၤ. ဒ်ကစၢ်ခရံာ်တဲအပျဲၢ်သ့ၣ်တဖၣ်အသိးန့ၣ် တနံၤအံၤ ကစၢ်ခရံာ်အကလုၢ်ကထါကတိၤတၢ်ဒီးပှၤလီၤ. မ့မ့ၢ်တၢ်ကတိၤလၢအနၢ်ဟူန့ၣ် တမၤဘျုးဘၣ်အီၤဘၣ်. အဂ့ၢ်ဒ်အံၤ, တဃါဃုာ်ဘၣ်ဒီးတၢ်နာ်လၢပှၤလၢအနၢ်ဟူန့ၣ်ဘၣ်. တနံၤအံၤကစၢ်အကလုၢ်ကထါလၢပနၢ်ဟူအီၤန့ၣ် ပတပာ်ဖှိၣ်အီၤဒီးတၢ်နာ်အဃိန့ၣ် ပဝဲသ့ၣ်တဖၣ် ပနာ်ဝဲဒၣ်ကစၢ်ခရံာ်အတၢ်ကတိၤတဘူၣ်ဘၣ်. အဂ့ၢ်ဒ်လဲၣ်, ပတဲလီၤပသးလၢခရံာ်ဖိကစီဒီ, ဘၣ်ဆၣ်ကစၢ်အတၢ်အၢၣ်လီၤ ပနာ်အီၤတဘူၣ်ဘၣ်. အဃိန့ၣ်ဒီး ပဝဲသ့ၣ်တဖၣ် ပမ့ၢ်ကွၢ်ဝဲဒၣ်ဖဲမုၢ်ကလံၤမးသဲပူၤ ပကကွၢ်က့ၤ ဒ်ပကထံၣ်မှံအီၤလၢပမဲာ်, အဝဲပဝဲသ့ၣ်တဖၣ်အါတက့ၢ်တၢ်ဂၤဖးထံၣ်မှံလၢပမဲာ်, ဘၣ်ဆၣ်မ့မ့ၢ်ကစၢ်အကလုၢ်ကထါခါန့ၣ် ပတထံၣ်မှံအီၤဘၣ်မ့ၢ်တၢ်လိၣ်လၢမလဲၤဒ်တဲတဘၣ်ဘၣ်. ဖဲပကထံၣ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ဒုက္ခရောက် ဘၣ်ကီဘၣ်ခဲဒၣ်ဒ်သိးသိးလၢကလံၤမုၢ်လီၤ. ဒီးဘၣ်ကီဘၣ်ခဲလံဧါန့ၣ် ကစၢ်ခရံာ်ဟဲဝဲဒၣ်လၢထံဖီခိၣ်ဘျီန့ၣ် ထးပျံၤကဒီးတၢ်အါထီၣ်လၢတၢ်မနုၤလဲၣ်, ဆိကမိၣ်ကဒီးဝဲလၢတၢ်တဃၣ်အဃိတၢ်တဃၣ်န့ၣ်အိၣ် တနံၤညါအံၤတၢ်တရဲတဃၣ်န့ၣ်အိၣ်, ဘၣ်ဆၣ်တၢ်တရဲတဃၣ်န့ၣ် အဝဲသ့ၣ်ပျံၤဝဲဒၣ်ကစၢ်ခရံာ်န့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး, ပဝဲတဘျီဘျီပပျံၤတၢ်တဃၣ်အါန့ၢ်ဒံး ပပျံၤခရံာ်ဒံးဒုး တနံၤညါအံၤတဘၣ်ဘၣ်. ဖဲပကထံၣ်ဘၣ်ဝဲဒၣ် စီၤပ့းတရူးသ့ၣ်ညါဝဲဒၣ် ခရံာ်စံးဝဲဒၣ် မ့ၢ်ယၤလီၤ ပာ်သုသးမုာ်မုာ်. တနံၤညါအံၤနအိၣ်လၢတၢ်ကီတၢ်ခဲအပူၤဧါ, ခရံာ်စံးစ့ၢ်ကီးနၤ, မူကကမၤဘျါဒၣ်စီၤဘၤတံၤမဲစ့ၢ်ကီး ပာ်နသးမုာ်မုာ်. တနံၤညါအံၤပဝဲသ့ၣ်တဖၣ်လၢအိၣ်လၢသရိာ်စိမိၤပူၤစ့ၢ်ကီး ပာ်နသးမုာ်မုာ်. မ့ၢ်တနံၤညါအံၤ သုတသ့ၣ်ဆၢဖးကတီၢ်လၢသုကဘၣ်လဲၤဟ့ၣ်က့ၤအကွ့ဧါ, ပာ်သုသးမုာ်မုာ်. တနံၤညါအံၤမ့ၢ်သုတသ့ၣ်ဆၢဖးကတီၢ်လၢသုဘၣ်လဲၤ appointment ဧါ, ပာ်သုသးမုာ်မုာ်. မ့ၢ်ကစၢ်အတၢ်အၢၣ်လီၤလၢပာ်သုသးမုာ်မုာ်န့ၣ် တနံၤညါအံၤကလဲၤဒီကထြၢထီၣ်သးဒီးနတၢ်လဲၤတၢ်က့ၤလၢအိၣ်ဒီးတၢ်ဘၣ်ယိၣ်ဘၣ်ဘှီ, ပာ်နသးမုာ်မုာ်. အဃိန့ၣ် တနံၤညါအံၤပကထံၣ်ဘၣ်တၢ်မနုၤလဲၣ်န့ၣ်, အပျဲၢ်အဘီၣ်သ့ၣ်တဖၣ်နၢ်ဟူခဲလၢာ်လီၤ. ဘၣ်ဆၣ် တဟူးနီတဂၤ, အီမ့ၢ်ဧါကစၢ်ဧၢ, အီမ့မ့ၢ်နၤဒ်ချံတခါအံၤတလိၣ်လၢၤဘၣ်, ပကလဲၤလၢနအိၣ်ဒ်သိးသိးလီၤ. တသီၣ်တသဲနီတဂၤ, အိၣ်ဘှံးညါယုၢ်ကနၣ်ခဲလၢာ်ခဲဆ့ လၢချံတဘ့ၣ်အပူၤ, လၢအပျံၤတၢ်အဃိ, ထံၣ်ခရံာ်ဒီးတသးခု, ကစၢ်ခရံာ်ဟဲလၢအအိၣ်ဒီးတသးခု, အီကစၢ်ဧၢ မ့ၢ်နၤလီၤဧါန့ၣ် တသးခုအိၣ်ဒၣ်လၢတၢ်မနုၤလဲၣ်, ချံတဘ့ၣ်အပူၤန့ၣ် ပျံၤတၢ်ဖုးတၢ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပပာ်ဒ့ၣ်ပာ်ကမၣ်စီၤပ့းတရူးလၢတကွၢ်ခရံာ် လဲၤတၢ်ဒီးသးဒ့ဒီလီၤ. ဘၣ်ဆၣ်တနံၤညါအံၤ စီၤပ့းတရူးမ့ၢ်စၢ်ကွၢ် ဒီးပှၤအိၣ်တ့ၢ်ဝဲဒၣ် 11 ဂၤမး, အဝဲ ဖရူးဒံးဝဲဒၣ်တၢ်နာ်ခရံာ်, မ့ၢ်နၤ ပျဲယလဲၤဆူနအိၣ်ခါလီၤနကလုၢ်. ဆိဒီးတနံၤညါအံၤ စီၤပ့းတရူး မ့ၢ်ဘၣ်ကွၢ်လၢအပျဲၢ်အဘီၣ်သ့ၣ်တဖၣ်အကျါန့ၣ် မ့ၢ်ပှၤတဂၤလၢတၢ်မနုၤလဲၣ်, နာ်ဝဲဒၣ်ခရံာ် လၢအဝဲဒၣ်ကလဲၤဝဲဒၣ်ဒ်ခရံာ်အသိးလီၤ. မ့မ့ၢ်ပှၤအဂၤသ့ၣ်တဖၣ်မး နာ်ဝဲတဘူၣ်ဘၣ်, အိၣ်ဂၢၢ်လၢချံပူၤတဟူးတဂဲၤ တသီၣ်တသဲအိၣ်ဘှီကလာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဧၢ, တၢ်ကီတၢ်ခဲ တၢ်ဆီၣ်သနံး တၢ်ဘၣ်ဂံၢ်ဂုာ်ပှၤတုၤပစုကတၢၢ်ခီၣ်ကတၢၢ်လံဧါ. တနံၤညါအံၤ ယ့ၣ်ၡူးစံးနၤ တနံၤညါအံၤ ပာ်နသးမုာ်မုာ်. အဂ့ၢ်ဒ်လဲၣ်, အဝဲမ့ၢ်ကစၢ်တဂၤလၢဘါထုကဖၣ်လၢပဂီၢ်ထီဘိန့ၣ် မးသဲ 14:22 အဝဲဘါထုကဖၣ်ထီဘိလၢပဝဲသ့ၣ်တဖၣ်ပဂီၢ် ဒီးစီၤပ့းတရူးစ့ၢ်ကီးတဲဝဲဒၣ်ဒ်လဲၣ်, ဒ်မုၣ်ကီၤလံၢ်ဃ့ဂုာ်သုဒုးဖ့ဂုာ်အသိးလီၤ. ဘၣ်ဆၣ်မ့မ့ၢ်ယဲမး ယဘါထုကဖၣ်လၢသုဂီၢ် ဒ်သိးသုတလီၤဘၣ်လၢ မုၣ်ကီၤလံၢ်အတၢ်လ့ပစီအပူၤတဂ့ၤန့ၣ်လီၤ. အဃိန့ၣ်တနံၤညါအံၤ ပှၤဘါထုကဖၣ်လၢပဂီၢ်ထီဘိမ့ၢ်ဝဲဒၣ်ခရံာ် ဒီးအဝဲဒၣ် ပကထံၣ်ဘၣ်ဒၣ်လၢဖဲအပျဲၢ်သ့ၣ်တဖၣ်ကိးဒီးလၢဖးဖီမုၢ်စ့ၢ်ကီးဘၣ်မနုၤလဲၣ်, အမၤချုးဝဲဒၣ်န့ၣ်လီၤ. တနံၤညါအံၤ ပနၢ်ဟူပှၤတဲပှၤတၢ်မၤအါ, ပှၤတၢ်မၤအါတုၤဒၣ်လဲာ် ဘါယွၤမ့ၢ်တချုးလၢၤန့ၣ် နတၢ်အိၣ်မူန့ၣ် တနံၤညါအံၤ နယံၤဖးဒိၣ် ဒီးကစၢ်ယွၤလံ. နတၢ်မၤမ့ၢ်အါတုၤဒၣ်လဲာ် နဘါယွၤတချုးလၢၤဘၣ်န့ၣ်, တနံၤညါအံၤသ့ၣ်ညါ, နတၢ်အိၣ်မူန့ၣ်အိၣ်ဒီးကစၢ်ယွၤဖးယံၤကံ လၢနတၢ်လဲၤပူၤလံ. အဃိန့ၣ် ပကထံၣ်ဘၣ်ဝဲဒၣ် အပျဲၢ်အဘီၣ်လၢအိၣ်လၢချံပူၤတဟူးနီတဂၤဘၣ်. နၢ်ဟူဝဲခရံာ်တၢ်ကတိၤ, နၢ်ဟူဝဲခရံာ်ဟဲလၢအအိၣ် ဘၣ်ဆၣ်တၢ်မနုၤလဲၣ်, အိၣ်ဒၣ်လၢချံပူၤ, မ့ၢ်သ့မ့ၢ်သံဒၣ်လဲာ် ကဖီၣ်ဃာ်ဝဲဒၣ်ချံတုၤလၢအသံစၢ်လီၤ. အဃိယတဲဒ်ဒီးယသ့ၣ်နီၣ်လၢ ပဝဲၢ်မုၣ်သရၣ်မုၣ်တဂၤ, အဝဲဒၣ်ဖဲတၢ်လဲၤလီၤတၢ်သိၣ်လိအခါန့ၣ်, လၢ ရန်ကုန်မြို့ ဖဲန့ၣ်န့ၣ် တိၤမြို့ ဖဲန့ၣ်, ကဘီလီၤဘျၢၣ်, ပှၤဂၤပိာ်ထံသ့ခိၣ်လီၤတဂၤ တဂၤ တဂၤ သးပိာ်ထံတသ့ဘျီန့ၣ်, သးကိးလၢန့ၣ်ဒီး မတၤမးတကနၣ်သးဒီးမ့ၢ်, နကိးလံဒီးမတၤမး ဖဲနပှၤဂုၢ်တၢ်ပှၤသးကီန့ၣ်လီၤ. လၢခံတၢ်မနုၤမးသးမၤတသ့ဒီး သးဖီၣ်ဃာ်ဒၣ်သဒၢမုၣ်ဖိလၢသးကၠီၤဂာ်ဃံဃံလီၤ. တၢ်တၢ်ကိၢ်န့ၣ် သးကၠီၤဂာ်သဒၢမုၣ်ဃံဃံ မ့ၢ်သံနာ်က့လီၤ, သံမုၢ်ဆါဒံးလီၤ. လၢခံဒီးလီၤလၢထံကျါကိးဂၤဒဲး မတၤမးတအိၣ်တုၤလၢထံဖီခိၣ်နီတဂၤဘၣ်. ဖဲန့ၣ်န့ၣ် တၢ်လီၤလၢထံဖီလာ်, တၢ်အိၣ်ဒၣ်တစုကအိၣ်သဒၢမုၣ်တဘ့ၣ်, ဒီးကဘီတဘ့ၣ်န့ၣ် လီၤဘျၢန့ၣ် ပှၤလၢသဝီသ့ၣ်တဖၣ်ဟဲယူၤ, ဟဲဒီးယူၤထီၣ်က့ၤပှၤညီ, ဒီးပှၤဟဲယူၤထီၣ်က့ၤပှၤအါဂၤအကျါန့ၣ်, သးန့ၣ်သးကၠီၤဂာ်သဒၢမုၣ်တဘ့ၣ်ဃံဃံဒီး, သဒၢမုၣ်တခါဒၣ် ပှၤကၢၢ်ဃာ်နၤန့ၣ် နမၤလီၤဘျၢ, အဘျီသးသးအိၣ်ဃာ်သးဒ် ပှၤဟဲထုးထီၣ်သဒၢမုၣ်လီၤ ပာ်ဃုာ်ဒီးသး, အဃိန့ၣ် မ့ၢ်တၢ်တခါလၢတနံၤညါအံၤ, တၢ်အိၣ်သးဒ်လဲၣ်ဂ့ၤဒ်လဲၣ်အံၤ တၢ်လၢထိၣ် အဝဲသ့ၣ်တဖၣ်မံလၢသ့ၣ်ဒ့အလိၤန့ၣ်, စီၤဃာ်သ့ၣ်ဒ့တခါန့ၣ် တလီၤတဲာ်ဘၣ်, ဃံဃံလီၤ. ယမၤလိန့ၢ်တၢ်မၤလိဖးဒိၣ်တခါန့ၣ် ယသဘောကျမးကျလီၤ. ပမ့ၢ်လဲၤဝဲဒၣ်လၢ bank, ပမ့ၢ်လဲၤဝဲဒၣ်လၢ bank, ပှၤမၤတၢ်လၢစ့တၢးသ့ၣ်တဖၣ်န့ၣ် မ့ၢ်ကတိၤတၢ်နၤအစံအီၤဒၣ်မလဲၣ်, ဂံၢ်တိမးအပုံစံတပျဲၢ်, အါဂံၢ်ဝဲဒၣ်န့ၣ်, ဂံၢ်ဂံၢ်ဂံၢ် ဒီးအစုတခါအံၤအဖီၣ်န့ၢ်ယၤတိၢ်နၤ, အစုတခါအံၤဖီၣ်န့ၢ်ယၤတိၢ်ဂံၢ်ဂံၢ်ဂံၢ်ဘျီ အတၢ်မံလီၤဆီတဘ့ၣ်ယူၤထီၣ်ဝဲဒၣ် သ့ၣ်ညါဝဲဒၣ်, တိၢ်တခါအံၤန့ၣ် တမ့ၢ်တိၢ်လၢအဝဲဖီၣ်န့ၢ်ယၤဘၣ်. မ့မ့ၢ်အတူၢ်ဒီးသ့ၣ်ညါဝဲ, မ့တမ့ၢ်ဒ်သိးမုၢ်ကတကလးတၢ်အကျါ ယဲၢ်ဆံတၢ်မံလဲၤညါတဘ့ၣ် သ့ၣ်ညါဝဲ, တၢ်လၢယမၤလိန့ၢ်တၢ်လၢပှၤဖီၣ်စ့လၢအမၤတၢ်လၢစ့တၢးအိၣ်န့ၣ်, အဝဲသ့ၣ်ဖီၣ်န့ၢ်ယၤစ့ဘျီန့ၣ်, စ့သ့ၣ်ညါဝဲအတူၢ်ဧါ, အစ့ဧါ. ပဝဲသ့ၣ်တဖၣ် ပတဲလီၤပသးလၢခရံာ်ဖိ, ဘၣ်ဆၣ်တနံၤညါအံၤ, တၢ်မ့ၢ်တၢ်နီၢ်နီၢ်, ထဲသိးပှၤဖီၣ်စ့သ့ၣ်ညါစ့အသိး ပတသ့ၣ်ညါယွၤဒံးဘၣ်. အတူၢ်ဧါ, အစ့ဧါ, ပဝဲသ့ၣ်တဖၣ်ပခွဲးတဘၣ်ဒံးဘၣ်. အဃိန့ၣ်တနံၤညါအံၤ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်မနုၤအဃိပသးဒ့ဒီလၢကစၢ်ကလုၢ်ကထါအဖီခိၣ်လဲၣ်န့ၣ်မ့ၢ်ဒၣ်, ပတကျဲၤကျီတၢ်နၢ်ဟူ, ဒီးတၢ်နာ်လၢပနာ်, ပနာ်တၢ်နာ်ဒီးတၢ်နၢ်ဟူအံၤ ပတကျဲၤကျီအဃိသတး, ပဝဲသ့ၣ်တဖၣ် ပတအိၣ်မူလၢထီၣ်ပှဲၤဒီးကစၢ်ကလုၢ်ကထါအံၤဘၣ်န့ၣ်လီၤ. ပကကွၢ်ဖဲဒၤနံးယ့လး အဆၢဒိၣ် 3 အဆၢဖိ 17 န့ၣ်, ဖဲစီၤပၤနဘူၤကၤနံစၢ် တဲဝဲဒၣ်ဖဲသုနၢ်ဟူတၢ်ဒ့, တၢ်သံကျံသီၣ်န့ၣ် ပှၤကိးဂၤဒဲး ကဘၣ်တီလီၤလၢယတၢ်ဂီၤတခါအံၤအမဲာ်ညါလီၤ. ထံဖိကီၢ်ဖိသ့ၣ်တဖၣ်ဖဲနၢ်ဟူတၢ်ကစီၣ်အံၤန့ၣ် အသးတဒ့ဒီနီတဂၤအီၤ, စီၤပၤတဲဝဲဒၣ်ဒ်အံၤလီၤ. ထံကီၢ်တဘ့ၣ်တဘ့ၣ်အပူၤန့ၣ် က့ဒ်သိးဝဲပထံပကီၢ်န့ၣ် ပှၤကိးဒၣ်လၢ Buddhist အထံကီၢ်လီၤ. အဝဲသ့ၣ် recommend လီၤအသးလၢ ကီၢ်ပယီၤန့ၣ်မ့ၢ်ဒၣ် ဗုဒ္ဓဘာသာနိုင်ငံလီၤ. ယိၤကီၢ် ဗုဒ္ဓဘာသာနိုင်ငံလီၤ. ဘၣ်ဆၣ်ပှၤခရံာ်ဖိတဝဲၢ်အိၣ်, နၤယၤတမ့ၢ်ပှၤခရံာ်ဖိဝဲမ့ၢ်, ဘၣ်ဆၣ်ပထံကီၢ်န့ၣ် ပှၤသ့ၣ်ညါလၢ Buddhist အထံကီၢ်လီၤ. ဆိဒီးကီၢ်ဘၤဘူလိၣ် ဖဲန့ၣ်အခါန့ၣ် ပှၤခရံာ်ဖိသ့ၣ်တဖၣ်အိၣ်ပှီၢ် ဘၣ်ဆၣ်ဖဲစီၤပၤအတၢ်ဒ့အသီၣ်ဒီးန့ၣ် မတၤမး တဂဲၤဆၢထၢၣ်လၢကစၢ်ယွၤအဂီၢ်ဘၣ်. ပှၤပျံၤဝဲဒၣ်စီၤပၤအမ့ၣ်အူ, ဒီးပှၤပျံၤဒၣ်စီၤပၤဒီးတၢ်ဒ့အသီၣ်ဒီးန့ၣ် ပှၤမၤ one two three နံၤလၢအဂ့ၤကစၢ်ယ့ၣ်ၡူးခရံာ် ပဝဲသ့ၣ်တဖၣ်ပမၤအသိးန့ၣ် one two three အဝဲသ့ၣ်တဖၣ်ဘါလီၤခဲလၢာ်ခဲဆ့လီၤ. စီၤပၤအသးတဒ့ဒီ, ဘၣ်မနုၤလဲၣ်ဆိ ပှၤကိးဂၤဒဲး မ့ၢ်ဒၣ် Buddhist န့ၣ်လီၤ. ပှၤကိးဂၤဒဲးမ့ၢ်ပှၤတီလီၤလၢတၢ်ဂီၤအမဲာ်ညါ, ဘၣ်ဆၣ်ဖဲန့ၣ်လၢခရံာ်ဖိကပၤပှဲၤဂၤညါလဲၣ်န့ၣ် အဝဲသ့ၣ်အိၣ်မူအံၤ တၢ်ဖိအံၤ တဘျီအဆ့ၣ်မံပံၤဒီးဝံၤလီၤ အိၣ်မူလၢတၢ်ကူၣ်သ့ ဘၣ်သ့ၣ်သ့ၣ်ခရံာ်ဖိတန့ၢ်ကိၣ်လီၤ. ဘၣ်ဆၣ်ဖဲန့ၣ် စီၤမ့ၡၤ စီၤၡၤဒြး စီၤအၤဘ့းဒၤနကိၣ် ဖျါတၢ်သၢဂၤလီၤ. လံာ်စီဆှံပူၤယဖးကွၢ်အဘျီတဖၣ်လီၤ တဲအိၣ်ဒၣ်သၢဂၤလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပနာ်ယွၤကစီဒီ ဖဲပအိၣ်လၢပသဝီပူၤအခါ, ပနာ်ကစၢ်ယွၤကစီဒီဖဲပအိၣ်လၢပတၢ်အိၣ်ဖှိၣ်အပူၤအခါ, ပလဲၤတံၢ်လၢထံဂၤကီၢ်ဂၤ, မ့ၢ်ပှၤတီလီၤအကျါမ့ၢ်ပပာ်လံဧါ, ပှၤတဘါယွၤအကျါမ့ၢ်ပပာ်လံဧါ, ပှၤကဘါယွၤအကျါမ့ၢ်ပပာ်လံဧါ, မ့မ့ၢ်နမၤလၢအဆင်ပြေသလိုဒီး ဖဲနၢ်ဟူတၢ်ဒ်ဒီးပှၤတီလီၤဒီးနတီလီၤလၢ အဆင်ပြေ ဘၣ်ဆၣ်ကစၢ်ယွၤကွၢ်ဝဲဒၣ် ပှၤဆၢထၢၣ်လၢအဂီၢ်အိၣ်ဒၣ်သၢဂၤ, ဒီးပှၤသၢဂၤန့ၣ်တမ့ၢ်ကမူဘၣ်ဘု. အဃိတနံၤအံၤန့ၣ် ပဝဲသ့ၣ်တဖၣ်ဘၣ်မနုၤ ပတမူထီၣ်ဝဲကစၢ်အတၢ်အၢၣ်လီၤလဲၣ်န့ၣ် မ့ၢ်လၢပပျံၤပကသံအဃိ, သံဒ်နကသံတၢ်. ဘၣ်ဆၣ်တနံၤအံၤပပျံၤပကသံအဃိန့ၣ်ဘၣ်မနုၤလဲၣ်, ပနာ်ထွဲတဘူၣ်ဘၣ်. ဖဲန့ၣ်အဝဲသ့ၣ်တၢ်ကတိၤ လၢကဲထီၣ်ဒၣ်တၢ်မၤလိလၢပဂီၢ်န့ၣ်တၢ်မနုၤလဲၣ်, ကစၢ်စီၤပၤဧၢ, ပကစၢ်လၢပဘါအီၤန့ၣ် မၤစၢၤပှၤသ့, မ့ၢ်တမၤစၢၤပှၤလၢစီၤပၤအမ့ၣ်အူနာ်က့လီၤ. ဘၣ်မနုၤ တၢ်မတၤမၤထဲက့ၤထီၣ်ပူၤနီတဂၤန့ၣ်, ပှၤလၢအလီၢ်န့ၣ်အသံခဲလၢာ်လီၤန့ၣ်, အဝဲသ့ၣ်နာ်က့ပာ်လီၤအသးလၢသ့လူၤလီၤ. ဘၣ်ဆၣ်သံသံလၢယွၤအဂီၢ် ပထံၣ်ဘၣ်လၢတၢ်မနုၤလဲၣ်, ဖဲန့ၣ်တဲ မ့ၢ်တမၤစၢၤပှၤန့ၣ်က့ ကစၢ်ဧၢ မ့ၢ်တၢ်ဂီၤတၢ်ဖီၣ်ဒုးမၤစၢၤပှၤတသ့ဘၣ်. အဃိပတဘါ စီၤပၤမၤကူၣ်ထီၣ်မ့ၣ်အူ 70, ပှၤလၢအလဲၤတ့ၢ်လီၤတၢ်မ့ၣ်အူပျ့ၤဘၣ်သံလီၤ. ဘၣ်ဆၣ်ပထံၣ်ဘၣ်ဝဲဒၣ် ပှၤသၢဂၤအံၤ လၢအဝဲသ့ၣ်တဖၣ် တမ့ၢ်ပှၤသ့ၣ်တဖၣ်လၢမူကဖီကယုၢ်, အဝဲသ့ၣ်တဖၣ်လၢကစၢ်ယွၤအဂီၢ်, မ့ၢ်ပှၤလၢအနာ်ကစၢ်အကလုၢ်ကထါအဃိန့ၣ် ကစၢ်ယွၤမ့ၢ် ပှၤလၢအသးတီဒီးန့ၣ် တမ့ၢ်လၢအမုာ်ဆၢကတီၢ်မးဘၣ်. တၢ်ကီကတၢၢ်လၢမ့ၣ်အူပူၤ မတၤမးလဲၤပိာ်နခံတဘူၣ်, မတၤမးလဲၤပိာ်ခံနတကဲတသ့ဘၣ်အံၤန့ၣ် ပကထံၣ်ဘၣ်လၢယွၤဒီတဒၢအီၤန့ၣ်လီၤ. အဃိတဘျီဘျီပဆိ ဘၣ်မနုၤအဃိအဝဲသ့ၣ်နာ်ယွၤယသးဒီးဘၣ်လီၤဆူတၢ်ကီတၢ်ခဲအပူၤလဲၣ်. တၢ်ခဲလၢာ်န့ၣ်မ့ၢ်လၢယွၤအလၤကပီၤကအိၣ်ဖျါလီၤ. အဃိန့ၣ်စီၤပၤတဲဒၣ် စးထီၣ်မုၢ်တနံၤဒီးဆူညါ စီၤမ့ၡၤ စီၤၡၤဒြး စီၤအၤဘ့းဒၤနကိးအကစၢ်မး မ့ၢ်ကစၢ်လၢအမ့ၢ်အတီန့ၣ်လီၤ. တနံၤအံၤတၢ်မ့ၢ်တၢ်တီကဖျါထီၣ်အဂီၢ် တၢ်အဘီၣ်သလီၢ်ဖိဒ်ပတဘၣ်ခီဖျိဘၣ်. မ့မ့ၢ်တခီ တၢ်အကီလၢပကဘၣ်ယဲအီၤ လၢပသးသမူသ့ၣ်တဖၣ်အံၤကဟဲဝဲဒၣ်လီၤ. အဃိန့ၣ်တနံၤအံၤ တၢ်ဂ့ၢ်တၢတဂၤ ခရံာ်ဖိဒ်ခရံာ်ဖိလီၤ. နာ်ခရံာ် အၢၣ်လီၤခရံာ်လၢယွၤဒီးပှၤကညီအမဲာ်ညါလီၤ. ဘၣ်ဆၣ်လၢတၢ်အိၣ်မူအီၤန့ၣ်ဘၣ်မနုၤလဲၣ် တနာ်ဒီးမူထွဲတၢ်ကတိၤဘၣ်. တၢ်ဂ့ၢ်ခံထံၣ်တထံၣ် မၤလၢထီၣ်ပှဲၤထီၣ်ယွၤအတၢ်အၢၣ်လီၤတနီၤ, မၤလၢထီၣ်ဒ်မၤဝဲဒၣ်, ဘၣ်ဆၣ်မၤတၢ်တနီၤလီၤ. တနီၤဒ်ဘၣ်မနုၤလဲၣ်, အဝဲသ့ၣ်တဖၣ်တမၤဝဲဘၣ်. အဃိန့ၣ် ပကထံၣ်ဘၣ်ဒၣ်လၢလံာ်စီဆှံပူၤမူကမးသဲ 14 လီၤ. ပ highlight တၢ်လံာ်စီဆှံတဆၢအံၤလၢအကဲထီၣ်တၢ်ဆိကမိၣ် ကဲထီၣ်တၢ်ဂံၢ်တၢ်ဘါ ကဲထီၣ်ဒၣ်တၢ်မၤလိ လၢပဂီၢ်အဃိန့ၣ် တနံၤညါအံၤ နမ့တမ့ၢ်ပှၤဒ်အံၤယၤဒ်တလိၣ်ဘၣ်န့ၣ် နလဲၤခီပတာ်သ့မး. ဘၣ်ဆၣ်ပဝဲလၢအမ့ၢ်ပှၤလၢအအိၣ်ဒံးဒၣ် ကိးကိးလၢာ်လၢာ်, ကိးကိးလၢာ်လၢာ်ဖိသ့ၣ်တဖၣ်အံၤဒ် ပကဘၣ်ပာ်သူၣ်ပာ်သးဝဲဒၣ်လၢတၢ်ဂ့ၢ်တခါလီၤ. စီၤပ့းတရူးနၢ်ဟူဝဲဒၣ်ကစၢ်ယွၤအကလုၢ်ကထါတဘျီန့ၣ် အဝဲအသးဆူၣ်ထီၣ် အဝဲဒၣ် ကစၢ်ဧၢ, ပျဲယလဲၤဆူနအိၣ်. ပဝဲသ့ၣ်တဖၣ်တဘျီဖဲပနၢ်ဟူကစၢ်ကလုၢ်ကထါ ပသးဆူၣ်ထီၣ် ပှၤဒုၣ်တၢ်အီၣ် 21 သီန့ၣ် ဘၣ်ဒုၣ်လီၤ. တကဲတကဲ မၤဝဲတူၢ်ဝဲတပှဲၤလၢ ယတဲသု ယတဲဒၣ်ယသးလီၤ. ယတဲအလါ ယကွၢ်စီၤဒၤနံးယ့လးဒုၣ်တၢ်အီၣ် 21 သီ, ပှၤတကျါအံၤမး ကစၢ်ယွၤယီၢ်တၢ်စိတၢ်ကမီၤ ကတိၤတၢ်စီၤပၤကနၣ် ဘၣ်မၤကွၢ် မၤတၢ်ခါ နတအီၣ်တၢ် နတအိၣ်ထံ တသီဒ်အဆံးပျံၤမး ခံသီလီၤ တၢ်ခါခါ နဆံးဆါထီၣ်ဆံးတပျံၤလၢၤ ကစၢ်ယွၤ တၢ်ခါဒ်မၤတန့ၢ်ဘၣ်. အဃိန့ၣ် ပဝဲသ့ၣ်တဖၣ် တဘျီဘျီန့ၣ် ပတၢ်အိၣ်မူန့ၣ် လီၤဂာ်ဝဲဒၣ်ဒီး ပှၤခံကလုာ်တကလုာ် လၢအဝဲသ့ၣ်နာ်ယွၤအနး, ဘၣ်ဆၣ်ယွၤအတၢ်ကတိၤန့ၣ် မူမၤထွဲဝဲဒၣ်တနီၤလီၤ. ခဲလၢာ်ဒ်တမ့ၢ်ဘၣ်. အဝဲဒၣ်လဲၤဝဲဒၣ် ဒီးမ့ၢ်စးကွၢ်ဒီးမုၢ်ဂၤပှၤလၢအိၣ်တ့ၢ်လၢချံပူၤဒီးသးတစဲးဒံး, သးဝဲဒၣ်တစဲးဒံး, ခါလီၤဝဲဒၣ်ဃီ လဲၤဝဲဒၣ်လီၤ. ကလဲၤဝဲဒၣ်လၢတၢ်ပာ်ကဖၢလၢသးဟံၣ် ဟိနၤလဲၣ်, တၢ်ပှၤကညီန့ၣ် တုၤနဟါလၢထံဖီခိၣ်ဒ်သိးခရံာ်သ့လီၤ အံၤ ဟိနၤလဲၣ်, ကဆိကမိၣ်မး, အံၤတၢ်တခါ ဟိနၤလဲၣ်, လဲၤလဲၤလဲၤဒီးတၢ်လဲၤတၢ်, နကွၢ်ဖျါနသးဖျါနာ်က့ ထံကျါမးနမ့ၢ်တၢ်အဘူးန့ၣ်, ဖဲန့ၣ်လဲၤလဲၤလဲၤလီၤန့ၣ်တၢ်ဘျဲၣ် အဝဲဒၣ်အ focus န့ၣ်, အနီၢ်တၢ်ကပၤတၢ်ကမၤအသးဒ်လဲၣ် တၢ်မိၣ်ကွၢ်သးမ့ၢ်တၢ်အဆ့ၣ်န့ၣ်ဖိဒ်လဲၣ် ကွၢ်အဆ့ၣ်န့ၣ်ဒီးလီၤတဲာ် အဃိတနံၤအံၤန့ၣ်, တဘၣ်ကွၢ်တၢ်အိၣ်သးတဂ့ၤ, နလဲၤတၢ်ခံန့ၣ် တဘၣ်ကွၢ်လီၤ နစလ့ဘဲးအပူၤတဂ့ၤ, တဘၣ်ကွၢ်လီၤနကၠီအပူၤ တဘျီဘျီတိၢ်တအိၣ်သ့, တဘျီဘျီဘၣ်မလဲၣ်, တၢ်ကီတၢ်ခဲအိၣ်သ့, အဃိသ့ၣ်ပမ့ၢ်လဲၤ, ပအိၣ်လၢ border လံာ်စီဆှံကၠိအခါန့ၣ်, ခိးကနၣ်လီၤ, တၢ်သးအံၤကသီၣ်မလဲၣ်, ပၢ်ကစၢ် မ့ၢ်ပၢ်ကစၢ်ပလဲၤဒၣ် အေးဆေးဆေးလီၤ. အဂ့ၢ်ဒ်လဲၣ်အိၣ်ဒၣ်ညါအံၤ ထံဒီးတိၢ်စံယၤလီၤအဃိန့ၣ်, အၤမ့ၣ် တၢ်ဘျုးပၢ်ဧၢ, ပှၤနာ်စွ့ပှၤလဲၤချ့ဃီဒီး တနံၤအံၤကသူနၤဧၢ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်လီၤ. အခီၣ်ကါန့ၣ်ထွဲဝဲဒၣ်ကစီဒီး ဘၣ်ဆၣ်အတၢ်ကွၢ်ဟီန့ၣ်, တနံၤအံၤတနာ်လၢခရံာ်တၢ်ဒိၣ် တၢ်တခါဒိၣ်နးလဲၣ်. စရီန့ၣ် တၢ်တခါအံၤဒိၣ်နးလဲၣ်ဘျီန့ၣ် အဝဲဒၣ် လီၤဝဲဒၣ်လၢတၢ်တခါန့ၣ်အဖီလာ်န့ၣ်လီၤ. အဃိတနံၤအံၤတၢ်တခါအံၤ မ်သုတဒိၣ်န့ၢ်ခရံာ်တဂ့ၤ. တၢ်တခါန့ၣ်, တၢ်တခါန့ၣ်စ့ၢ်ပစံးတၢ် မျိုးမျိုး တနီၤပှၤတနီၤနီၤပၢၢ်လီၤလၢဂီၤခီဘျီန့ၣ်, တဖီၣ်လံာ်စီဆှံဘၣ်, တၢ်ဒိၣ်န့ၢ်လံာ်စီဆှံသ့ၣ်တဖၣ်ပၢၢ်လီၤလီၤ. တနီၤနီၤ ပှၤတနီၤနီၤ သးကဖးလံာ်စီဆှံ အိးထီၣ်ကးလံာ်စီဆှံလီၤ. ဘၣ်ဆၣ်မ့ၢ်အုဟဲဘျီတၢ်မလဲၣ်, လဲၤဃ့ၢ်တဲာ်ဒီးထံဖဲန့ၣ် လဲၤထူၣ်မံဘူၣ်ဖဲန့ၣ် အိၣ်မး မျိုးမျိုး မ့ၢ်ပံာ်ပလီၤမၤတၢ်မလဲၣ် က့ၤဖးလံာ်စီဆှံလၢတၢ်ခံးကျါဒီးပျၢ်တၢ်. အဃိန့ၣ် တနံၤအံၤမ့ၢ်တၢ်တခါလၢတၢ်တခါ တၢ်သ့ၣ်တဖၣ်န့ၣ် သုတဒိၣ်န့ၢ်, တနံၤညါအံၤ တၢ်လဲၤတၢ်ဒီးပကစၢ်ယွၤဒီး မၤလီၤတဲာ်ကွံာ်ပှၤဆူပတၢ်လဲၤဆူခရံာ်အိၣ်တဂ့ၤ. အအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲ လံာ် 1 စီၤပၤအဆၢဒိၣ် 13 အပူၤန့ၣ်, ဝံဖိလၢအိၣ်လၢဘ့းသလ့ဃ့ၣ်တဂၤ, အဝဲစ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်မ့ၢ်ပှၤတဂၤလၢအနာ်ကစၢ်ယွၤမး လၢအဖိသၣ်တဂၤကဲထီၣ်ဝံန့ၣ်, ပှၤဝံဖိန့ၣ် ပထံၣ်ဘၣ်ဒီးခးကၢ်ကၢ်လၢအဘၣ်တၢ်ကွဲး ဘၣ်ဆၣ်အဝဲဂ့ၢ်ဒ်ဘၣ်တၢ်ကွဲးဖျါအီၤ အမံၤဒ်တဖျါဘၣ်. ဖဲစီၤပၤ ပကထံၣ်ဘၣ်ဝဲဒၣ်လၢစီၤပၤစီၤယၤရၤဘး တၢ်ကလုၢ်ထီၣ်တၢ်ခါန့ၣ် အဝဲလဲၤဒီးလဲၤတဲ တၢ်လုၢ်ဧၢ, တၢ်လုၢ်လီၤ, ယွၤအကလုၢ်စံးဝဲဒၣ်ဒ်အံၤ, တၢ်လုၢ်လီၤ, ကွၢ်ကွၢ်, ဖိသၣ်တဂၤကအိၣ်ဖျဲၣ်လၢစီၤဒၤဝံးအဟံၣ်, အမံၤစီၤယိၤၡံယၤ, ဖဲန့ၣ်အဝဲဒၣ်လဲၤတဲဝဲဒၣ်စီၤပၤ, စီၤပၤန့ၣ်မ့ၢ်ပှၤတဂၤလၢပၢထံပၢကီၢ်နာ်က့, ပှၤဝံဖိသၣ်တဂၤအံၤလဲၤတဲအီၤဘျီသးဒိၣ်တၢ်ဘျီ အဝဲဒၣ်ညိၣ်ဃီဝဲဒၣ်အစုလၢ ဃိးပှၤဖိသၣ်တဂၤန့ၣ် ဖဲန့ၣ်စီၤပၤလၢအတဲတၢ်တဂၤအံၤ, အဝဲဒၣ်အစုန့ၣ်ထုးက့ၤဝဲတန့ၢ်ဘၣ်. ဒီးအစုန့ၣ်ဃ့ထီဝဲဒၣ် လၢတၢ်ဂ့ၢ်တခါအံၤအဃိန့ၣ် ဖဲန့ၣ်အဝဲဒၣ်ဃ့ပျၢ်တၢ်ကမၣ် မၢဝံတဂၤအံၤဘါထုကဖၣ်ဒီးအစုန့ၣ်ထုး, တၢ်ဂ့ၢ်တခါအံၤ ကဲထီၣ် popular လီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး တၢ်ဂ့ၢ်တနီၤနီၤ popular ဖီခိၣ်န့ၣ်, တနံၤအံၤပဝဲသ့ၣ်တဖၣ်ဘျီဘျီပတၢ်လဲၤတၢ်ဒီးကစၢ်ကဒံကဒါသ့, ပှၤဝ့ၢ်ဒီတဝ့ၢ်က့ၤဒီး တနံၤအံၤစီၤပၤအစုဃ့ထီၣ်, ဘၣ်ဆၣ်ဝံဖိသၣ်တဂၤဘါထုကဖၣ်ဒီးအစုဘျါက့ၤလီၤ. ပှၤကိးဂၤဒဲးဟိလ့တယီၤယီၤ, ပှၤကိးဂၤဒဲးအဂီၢ်မ့ၢ်တၢ်လီၤကမၢကမၣ်လီၤ. ဒီးအဝဲဒၣ် စီၤပၤတဲအီၤ တမ့ၢ်ဘၣ် ယကမၤဘျုးက့ၤနၤအီၣ်တၢ်အီတၢ်, ကစၢ်ယွၤမၢလၢဒ် ကျဲလၢနဟဲန့ၣ် နတဘၣ်အီၣ်တၢ်နီတမံၤဘၣ်, ဒီးကျဲလၢဟဲဒၣ်လဲာ်နတဘၣ်က့ၤကဒါက့ၤဘၣ်အဃိန့ၣ်, အဝဲဒၣ် ဒ်ကစၢ်အကလုၢ်ကထါတဲဝဲဒၣ်အသိး မူထွဲဝဲ, ဘၣ်ဆၣ်ဖဲမဆါခီ အဝဲဒၣ်ဟဲက့ၤအဟဲဖဲသးဝံၣ်န့ၣ် ဆ့ၣ်နီၤလၢသ့ၣ်တကီၢ်ကပၤ အဟဲဖဲသးဝံၣ်ဟးတကဲ, ဖဲန့ၣ်ပကထံၣ်ဘၣ်လၢတၢ်ဂ့ၢ်တခါဟူထီၣ်ဟူထီၣ်လဲၤဟူတုၤလၢဝံဖးဒိၣ်တဂၤနၢ်ပူၤလီၤန့ၣ် တဲဒၣ် အဝဲက့ၤဖဲလဲၣ်. အအံၤလၢလံာ်စီဆှံပူၤနီၤ တမ့ၢ်တၢ်တဲဘၣ် အိၣ်လၢလံာ်စီဆှံပူၤ အခါပသုကဆိကမိၣ်တဲပျးသုတၢ်တဲဒီး လၢလံာ်စီဆှံပူၤ 1 စီၤပၤအဆၢ 13 အက့ၤဖဲလဲၣ် ဘျီဝဲဒၣ်လဲၤလူၤထံၣ်ဝဲဒၣ်စဲဃဲၤလီၤ ဆ့ၣ်နီၤလၢသ့ၣ်ခီၣ်ထံး တဲဝဲဒၣ်ဒ်အံၤ, ဝံဖိဧၢ, ဖဲကစၢ်ယွၤအကတိၤတၢ်ဒီးနၤဝံၤန့ၣ် ကလူးတဂၤကတိၤတၢ်ဒီးယၤဒ်အံၤ, တဲဝဲဒၣ်လဲၤ, ဒီးကိးက့ၤအီၤဒီးတူၢ်လိာ်အီၤလၢနဟံၣ်, မၢကအီၣ်မဆါတၢ်, ဒီးတုၤအက့ၤန့ၣ်ဟ့ၣ်လီၤကသံၣ်ယီၤတဒု, န့ၣ်ကလူးတဂၤစံးဘၣ်ယၤလီၤ. ဖဲန့ၣ်အဝဲဒၣ်ကွၢ်ဒၣ်ပှၤတဂၤအံၤအတၢ်သဘၣ်, ဒီးအဝဲစံးလီၤသးလၢဝံသးပှၢ်အဃိန့ၣ်, ယွၤအပှၤကညီသးစၢ်တဂၤအံၤန့ၣ် အဟဲဖဲလၢသးဝံၣ်, ဒီးအဝဲဒၣ်ဆိကမိၣ်ဝဲဒၣ်အံၤ, အအံၤကမ့ၢ်ဒၣ်တၢ်ဆိၣ် တၢ်ကစၢ်အကလုၢ်ကထါန့ၣ် တဟဲတဘျီတမျိုးတဘျီတမျိုးဘၣ်, ဟဲဒၣ်တဘျီဃီတမျိုးလီၤ. ဖဲန့ၣ်ပထံၣ်ဝဲဒၣ်တၢ်မနုၤလဲၣ် အဝဲဒၣ်က့ၤပိာ်ဘၣ်ဝဲဒၣ်ဝံသးပှၢ်တဂၤအံၤခံ အီၣ်အါယၤဘါယၤ, ဟဲက့ၤမးပှၤဟ့ၣ်လီၤကသ့ၣ်တဒုဒံး, ဘၣ်ဆၣ်ဖဲအဝဲဟဲက့ၤန့ၣ် ခ့ယုၢ်တဒုဘၣ်မနုၤလဲၣ်, အတၢ်အ့ၣ်ဖှီအီၤဒီးသံလီၤ. ဒီးတၢ်လၢခ့ယုၢ်န့ၣ်အီၣ်ပှၤညီ, ဘၣ်ဆၣ်ခဲအံၤန့ၣ် ခ့ယုၢ်တဒုအိၣ်လၢဖံ, ကသ့ၣ်တဒုအိၣ်ဖံ, ပှၤသံတဂၤအိၣ်ဖံ, ပှၤဟဲကွၢ်ဝဲတဲ, ယွၤအဝံတဂၤလၢ လဲၤဘါထုကဖၣ်လၢစီၤပၤစုဃ့ထီၣ်န့ၣ် က့ၤသံလံ, လီၤကမၢကမၣ်တခါန့ၣ် ခ့ယုၢ်တဒုတအီၣ်, ကသ့စ့ၢ်ကီးခ့ယုၢ်တအီၣ် တၢ်ဂ့ၢ်တခါအံၤန့ၣ် ကဲထီၣ်ဝဲဒၣ် ဒီးဝံတဂၤဟဲဘျီန့ၣ် ဟဲဟံးက့ၤအစိာ်ဒီးခူၣ်လီၤက့ၤအီၤ, တဲဝဲဒၣ် နၤအံၤမ့ၢ် ပမ့ၢ်တဲသိးပတလီၢ်န့ၣ် မ့ၢ်နတမူထွဲကစၢ်ယွၤအကလုၢ်ကထါ တုၤလၢအလၢပှဲၤန့ၣ် နမၤတၢ်တဝးလီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် မ်ပသုတမ့ၢ်ပှၤလၢအလဲၤတၢ်ဒီးကစၢ်ယွၤဒီးနာ်တၢ်တဝးတဂ့ၤ. ဒ်ပတဲအသိးမၤ, ဒ်ပတဲအသိးမူ, ဒ်ပမူအသိးတဲ, အမ့ၢ်တၢ်တခါလၢကစၢ်ကလုၢ်ကထါသိၣ်လိစ့ၢ်ကီး ပဝဲသ့ၣ်တဖၣ်န့ၣ်လီၤ. ပဖျိထီၣ်ကၠိခါ ပသရၣ်မုၣ်မးလၢပှၤက့ၤ မၤကစၢ်ယွၤအတၢ်မၤတက့ၢ်, တဘၣ်က့ၤမၤအီၣ်ကစၢ်ယွၤအတၢ်မၤတက့ၢ်. တုၤခဲအံၤထံၣ်လီၤ တၢ်ဂ့ၢ်တခါန့ၣ် ပဖျိထီၣ်ကၠိအိၣ်အံၤတဘျုးနံၣ်လံ. ပမိၢ်တဲပှၤ တဲဝဲဒၣ် တဘၣ်က့ၤမၤအီၣ်ကစၢ်ယွၤအတၢ်မၤတဂ့ၤ. အဃိန့ၣ်တနံၤညါအံၤ မ့ၢ်တၢ်ဂ့ၢ်ခံထံၣ်တထံၣ်လၢပှၤခံကလုာ်တကလုာ်အဂီၢ်န့ၣ်လီၤ. သၢတကလုာ်, သၢခါတခါ ဒီးအကတၢၢ်တခါန့ၣ် နာ်ယွၤ မၤထွဲတုၤအကတၢၢ်န့ၣ်လီၤ. နာ်ယွၤ ဒီးမၤထွဲတုၤအကတၢၢ်န့ၣ်လီၤ. အဃိပကထံၣ်ဘၣ်ဝဲဒၣ် တၢ်ဒိဖိတခါ, ဒီးလံာ်စီဆှံ ယိၤဟၣ်အဆၢဒိၣ် 14, ယိၤဟၣ်အဆၢဒိၣ် 14 အဆၢဖိ 9 တုၤလၢ 10 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိ လၢပဝဲသ့ၣ်တဖၣ် ကစၢ်အကလုၢ်ကထါ ပကထံၣ်ဘၣ်ဒၣ်ဖဲန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢလံာ်စီဆှံ ယိၤၡူ တမ့ၢ်ယိၤဟၣ်ဘၣ်, ယိၤၡူ, ယိၤၡူအဆၢဒိၣ် 14 န့ၣ် ပကထံၣ်ဘၣ်ဒၣ်လၢလံာ်စီဆှံပူၤန့ၣ် ပှၤလၢကစၢ်ယွၤအုၣ်အသးအဂ့ၢ်လၢလၢပှဲၤပှဲၤ, ပကထံၣ်ဘၣ်ဒၣ်လၢ 9 ဒီး 10 န့ၣ်တဲလဲၣ်, ဒီးတၢ်လၢမုၢ်တနံၤန့ၣ် စီၤမိၤၡ့ဆိၣ်တၢ်ဒီးစံးဝဲဒၣ်, မ့ၢ်မးကီၢ်လၢနယီၢ်လီၤအီၤ ကကဲထီၣ်နတၢ်န့ၢ်သါ, ဒီးနဖိတၢ်လီၤထူလီၤယိာ်လီၤ. အဂ့ၢ်ဒ်အံၤ, နပိာ်ယွၤနကစၢ်အကျဲ လၢလၢပှဲၤပှဲၤလံလီၤ. လံာ်စီဆှံပူၤ ပှၤလဲၤတၢ်ဒီးကစၢ်လၢလၢပှဲၤပှဲၤလံန့ၣ် အိၣ်ဒၣ်စှၤဂၤအကျါန့ၣ် ပထံၣ်ဘၣ်စီၤကၤလံး ကစၢ်ယွၤအုၣ်သးလၢ နလဲၤတၢ်လၢလၢပှဲၤပှဲၤလံ လၢနတၢ်အိၣ်မူပူၤစးထီၣ်လၢ နအိၣ်နံၣ် 40 တုၤ 85 နံၣ်ခဲန့ၣ် နလဲၤဒံးတၢ်ဒ်ကစၢ်ယွၤလၢလၢပှဲၤပှဲၤလီၤ. ဖုသးပှၢ်ဝဲဒၣ်တဂၤ သးအိၣ် 80 ဘျဲၣ်လံ, ဒီးပထံအကီၢ်ဒ်န့ၣ် 70 ဘျဲၣ်ဒီးပှၤလဲၤပာ်တၢ်လၢ လူၤအိၣ်ယိာ်လီၤ. ပမ့ၢ်ကွၢ်ဒၣ်ပမိၢ်ပၢ်သ့ၣ်တဖၣ်လၢအိၣ်တပျီၤဘၣ် နိုင်ငံခြား နိုင်ငံက ဒ်သိးပတံၤသရၣ် သရၣ်ဒိၣ် Doctor ကျၢၢ်တီန့ၣ် အဝဲမ့ၢ်ကိး နိုင်ငံခြား ကိးလၢ နိုင်ငံက တဲဝဲဒၣ် နအိၣ်တပျီၤလၢၤဘၣ် ပှၤလဲၤပာ်နၤလၢ ပှၤသးပှၢ်ဒီးပှၤဟဲကွၢ်ထွဲနၤ အဃိန့ၣ် အဝဲသ့ၣ်ထံကီၢ်အန့ၣ်မ့ၢ်အလုၢ်အလၢ်အထူသနူန့ၣ် ဝဲပတၢ်ဒ်တဒ်န့ၣ်ဘၣ် သးအိၣ် 80 ဘျဲၣ်လံ. အဝဲဒၣ်န့ၣ် ဘၣ်လဲၤ sick medical check up အသးလၢပတံၤသရၣ်အိၣ်ဘျီ ဒီးပှၤတန်းစီလီၤ. တၢ်လၢထံအကီၢ်န့ၣ် တၢ်တခါအံၤတခါန့ၣ်ဘၣ်တန်းစီလီၤ. နကပှ့ၤတၢ်တခါတခါန့ၣ်ဘၣ်တန်းစီ ဖဲဘျီန့ၣ် ကသံၣ်သရၣ်တဲ အလဲၤတဲကသံၣ်သရၣ် နမၤဆိနံၤအသ့ဧါ. နၣ်ရံၣ် 10 န့ၣ် ယအိၣ်ဒီး appointment အဂၤတခါန့ၣ် ဖဲန့ၣ်ကသံၣ်သရၣ်န့ၣ်တဲဝဲဒၣ် ကဲ ပဖုသးပှၢ်တဂၤ အဝဲသးပှၢ် ပက့ၤအီၤတၢ်ပျဲလၢညါသ့သ့ စးပှၤဆၢ ဖဲန့ၣ်ကသံၣ်သရၣ်သံကွၢ်အီၤ ဘၣ်မနုၤအဃိ နဘၣ်ဃ့ဆိတၢ်ခွဲးတၢ်ယာ်လၢပှၤအဂၤအမဲာ်ညါန့ၣ် မ့ၢ်ယအိၣ်ဒီးတၢ်အဂၤတခါ မ့ၢ်ဒၣ်ယကဘၣ်လဲၤထံၣ်ဒီး နမုၢ်ဂၤလၢအမ့ၢ်အဖံန့ၣ်လီၤ. အဖံအိၣ်ပှဲၤန့ၣ် 80 ဘျဲၣ်လံ. အဖံကခိးနၤ အတခိးယၤမး ဒီးတခိးနၤဘၣ်ဖုနသးလဲၣ်. စးထီၣ်လၢအဝဲဒၣ်အိၣ် 70 ဘျဲၣ်န့ၣ် မၤန့ၢ်တၢ်ဆါတခါန့ၣ် အကွၢ်ဒၣ်မူခိၣ်တခါ တသ့ၣ်ညါမတၤ မၤတသ့ၣ်ညါလၢတၢ်နီတမံၤ နသးလံာ်မၤဃီမလဲၣ်. တသ့ၣ်ညါနၤ တသ့ၣ်ညါတၢ်နီတမံၤ တိၢ်နီၣ်နၤတဘၣ် အဃိနသးလဲၤမၤမလဲၣ်. ဖဲန့ၣ်ဖုသးပှၢ်တဲလဲၣ်, အဝဲမ့ၢ်တသ့ၣ်ညါယၤဘၣ်ဆၣ် လၢယဒိးတ့ဒိးဖျီယသးဒီး ယွၤဒီးပှၤကညီမဲာ်ညါ ယအၢၣ်လီၤယသးဒီးလၢ မုၢ်မ့ၢ်ဂ့ၤ ဖှီၣ်မ့ၢ်ဂ့ၤ ယကသးတီဒီးတုၤတၢ်သးလၢခံကတၢၢ်အဃိန့ၣ် အဝဲမ့ၢ်တသ့ၣ်ညါယၤဘၣ်ဆၣ် ယအၢၣ်လီၤဃာ်တၢ်ဒီးအီၤန့ၣ်လီၤ. အဃိန့ၣ် ပဝဲပအၢၣ်လီၤစ့ၢ်ကီး တၢ်လၢကစၢ်ယွၤအမဲာ်ညါ, မ့ၢ်နအၢၣ်လီၤအီလီၤပကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးသမူဒီတစိၤညါ မ့ၢ်ပအၢၣ်လီၤမ့ၢ်ဖးဒိၣ်ကံညါ, ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် ပသးပ့ၤနီၣ်ကွံာ် ပတၢ်အၢၣ်လီၤသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤအံၤ စီၤကၤလံး အဝဲဒၣ်အသးမံပှၢ်နာ်က့ တသးပ့ၤနီၣ်အတၢ်အၢၣ်လီၤဘူး. အဃိပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကတိၤလၢခံကတၢၢ်လၢတနံၤအံၤဘၣ်သူၣ်ဘၣ်သးယၤဒီးယပလီၢ်ဖးလံာ်စီဆှံတဂီၤညါအံၤန့ၣ် မ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. အခီၣ်ကါဖဲအသးပှၢ်ထီၣ်အဆၢကတီၢ်န့ၣ် အဝဲသ့ၣ်လဲၤမၤစၢၤလိာ်သး ထံကျိယၤဒ်လံတပၤအိၣ်ခံဒူတဝာ်, လၢန့ၣ်တပၤခွံဒူတဝာ်န့ၣ် လဲၤမၤစၢၤလိာ်သးဝံၤဘျီန့ၣ် ဖဲယိၤၡူ 22 န့ၣ် ပထံၣ်ဘၣ်ဝဲဒၣ် စီၤယိၤၡူတဲသုးက့သ့လံ, ဘၣ်ဆၣ်ပလီၢ်သုသးတကး, တဘၣ်သးပ့ၤနီၣ်ကစၢ်ယွၤတဂ့ၤ, သုနၢ်ဟူဧါ. ဖဲန့ၣ်အဝဲသ့ၣ်တဲဝဲဒၣ် မ့ၢ်ကစၢ်ယွၤလၢအဆှၢတ့ၢ်ပှၤဒီးပတသးပ့ၤနီၣ်, ဘၣ်ဆၣ်တယံာ်ဘၣ်, အဝဲသ့ၣ်နၢ်ဟူဝဲဒၣ်ပှၤဘှီဒီးတၢ်လုၢ်ဟံၣ်တခါ ဖဲလီၤပှၤလၢခွံဖုတဝာ်န့ၣ် သ့ၣ်ညါဒၣ်ပှၤတဖုမ့ၢ်အိၣ်ယံၤဒီးပှၤဘျီ ယံၤဒီးကစၢ်ယွၤလီၤတၢ်မနုၤလဲၣ်, အကဲသူၣ်ထီၣ်ဘှီဒီးတၢ်ဘူၣ်တၢ်ဘါဂၤလီၤ. ဖဲန့ၣ် ပထံၣ်ပှၤလုၢ်တၢ်အဒိၣ်ဟဲသံကွၢ်အီၤ, ဘၣ်မနုၤဃိသုဘၣ်ဘှီဒီးတၢ်လုၢ်လီၢ်လဲၣ်. တုၤဒၣ်မ့ၢ်ထီဒါယွၤဒီး ပကဟဲဒုးသုဒီး ဟံးကွံာ်တၢ်ခဲလၢာ်လီၤ. ဖဲန့ၣ် ပကထံၣ်ဘၣ်ဒၣ်လၢ ပှၤခိၣ်ပှၤအနၢ် လၢအတဲဘၣ်က့ၤဒၣ် တၢ်ဘူၣ်တၢ်ဘါအခိၣ်အနၢ်န့ၣ် ပမ့ၢ်ကွၢ်ဖဲယိၤၡူဆၢဒိၣ် 22 အဆၢဖိ 25, 26 ဖဲန့ၣ်တဲဒၣ်ဒ်လဲၣ်, တၢ်အုၣ်သးလၢပပာ်တ့ၢ်လၢပဖိ, တနံၤညါအံၤတၢ်လၢကဂၢၢ်ကျၢၤတအိၣ်နီတခါဘၣ်. အဃိနပိာ်လံယၤစ့ၢ်ကီးတဲဝဲဒၣ်လီၤ. ယဒုးပသ့ဟီၣ်ခိၣ်ဒီတဘ့ၣ်, နာ်က့ပှၤမ့ၢ်တဲပာ်တ့ၢ်တၢ်န့ၢ်သါလၢ နဖိနလံၤအဂီၢ် တၢ်မနုၤမးတအိၣ်လၢယကပာ်တ့ၢ်လၢၤဘၣ်. မဲာ်ညါအံၤထံကီၢ်န့ၣ် န့ၢ်မူ empire လီၤ. ဘၣ်ဆၣ်ခံဘၣ်မနုၤလဲၣ်, ပှၤဟံးက့ၤလၢာ်န့ၣ် ယကြၢးပာ်တ့ၢ်တၢ်အဲၣ်တၢ်ကွံနၤဧိၤ, တၢ်လၢယဟ့ၣ်သ့ အိၣ်တ့ၢ်ဒၣ်တၢ်အဲၣ်တၢ်ကွံလီၤ. ဘၣ်ဆၣ်ယတပာ်တ့ၢ်ဘၣ်တၢ်အဲၣ်တၢ်ကွံ လၢယဖိလံၤသ့ၣ်တဖၣ်အဂီၢ်လၢက့ၤခီဟ့ၣ်နီၤလိာ်သးဘၣ်. အဃိပကထံၣ်ဘၣ်အဝဲသ့ၣ်တဖၣ်သ့ၣ်ညါမုၢ်တနံၤပသးကပှၢ်လီၤ. တၢ်မနုၤမးတဂၢၢ်တကျၢၤ, တၢ်လၢအဂၢၢ်ကျၢၤလၢပဝဲတကးဘၣ် လၢပဖိစိၤလံၤစိၤန့ၣ် မ့ၢ်ဒၣ်ယွၤလီၤ. အဃိအဝဲသ့ၣ်ဘှီဒီးဒၣ်တၢ်လုၢ်လီၢ်တခါလၢပဘှီအံၤန့ၣ် မ့ၢ်ဒၣ်လၢမုၢ်တနံၤ ပဝဲခံခီအံၤ ပဝဲပဖိပလံၤသ့ၣ်တဖၣ် ပဝဲပသးပှၢ်ပကသံလီၤ. တၢ်မနုၤမးတကျၢၤဘၣ်, တၢ်မနုၤမးတဂၢၢ်တကျၢၤဘၣ်. ဘၣ်ဆၣ်တၢ်လၢအဂၢၢ်ကျၢၤန့ၣ်မ့ၢ်ဒၣ်ကစၢ်ယွၤလီၤ. အဃိန့ၣ် ပဘှီဒီးဒၣ်တၢ်လုၢ်လီၢ်တခါအံၤန့ၣ် ပယုၢ်ဝဲဒၣ်အမံၤလၢဟ့ဒါန့ၣ်လီၤ. ဟ့ဒါန့ၣ်တၢ်မနုၤလဲၣ်, ဟ့ဒါန့ၣ်မ့ၢ်ဒၣ်လၢသု ဒီးပှၤပဘၢၣ်စၢၤန့ၣ် ပှၤအုၣ်သးအဂ့ၤကတၢၢ်မ့ၢ်ဒၣ်ယွၤန့ၣ်လီၤ. အဃိပသူၣ်ထီၣ်တၢ်လုၢ်လီၢ်အံၤဒီး ပှၤလၢန့ၣ်တဖုနၢ်ဟူအါ ပဒီပုၢ်ဝဲၢ်တဖုအံၤမး မ့ၢ်ပှၤသ့ၣ်တဖၣ်လၢဒုးနဲၣ်ပှၤ တၢ်ဒုးနဲၣ်လၢအဘၣ်ပှဲၤစ့ၢ်ကီး မ်ပကသူၣ်ထီၣ်သကိးဟ့ဒါ လၢပတၢ်အိၣ်မူဒီးပဒူၣ်ဖိထၢဖိ ဒီးပတၢ်စံၣ်စိၤတဲစိၤ လၢပအိၣ်မူဒီတစိၤညါန့ၣ်တက့ၢ်. အဃိန့ၣ် တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ယွၤအကလုၢ်ကထါ လၢအသိၣ်လိပှၤလီၤ. နာ်ယွၤ ဒီးမူမၤထွဲကလုၢ်. အဃိန့ၣ် ပှၤဝဲဒၣ်သၢကလုာ် တဂၤဒ်နာ်ကစၢ်ယွၤဘၣ်ဆၣ်တမၤထွဲဘၣ်, ခီဖျိလၢသးဒ့ဒီအဃိ, တနီၤဒ်နာ်မၤဝဲဒၣ်ဖဲတၢ်ကတိၤတနီၤလီၤ. ဘၣ်ဆၣ်ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်လၢဆ့ၣ်နီၤဖံသ့ၣ်တဖၣ် မ်ပကမ့ၢ်ပှၤလၢအနာ်ယွၤ ဒီးတိၢ်န့ၢ်ဒီးသူၣ်လီၤသကိး ပဟံၣ် လၢအမ့ၢ်ဒၣ် တၢ်လုၢ် လၢအမ့ၢ်ဒၣ်လၢၢ်လၢအမ့ၢ်ပကစၢ်ခရံာ်အံၤ လၢတၢ်လဲၤတၢ်ဒီးလၢ ကလံၤလပီဟဲ တၢ်ကီတၢ်ခဲဟဲဘၣ်ဆၣ် ဆၢထၢၣ်ကျၢၤ ဒီးသူၣ်လီၤအသးလၢ တနံၤဘၣ်တနံၤတၢ်အိၣ်မူပူၤန့ၣ် မ့ၢ်ကစၢ်ကတိၤတၢ်ဒီးယၤ ဒီးယနာ်စ့ၢ်ကီးလၢအဲၣ်ဒိးကတိၤတၢ်ဒီးပဝဲသ့ၣ်တဖၣ် လၢတနံၤအံၤ ပတၢ်အိၣ်မူ လၢအလဲၤတၢ်လၢတၢ်ဒိကနၣ်မူထွဲကစၢ်ယွၤအကလုၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲလၢအဘၣ်ဆိၣ်ဂ့ၤတ့ၢ်လံသ့ၣ်တဖၣ်ကိးဂၤဒဲး, ဒီးကဆိၣ်ဂ့ၤအါထီၣ်ပဝဲသ့ၣ်တဖၣ်ခီဖျိလၢကစၢ်အကလုၢ်ကထါမူလၢပပူၤ, ဒီးပမူလၢကစၢ်အပူၤကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.